ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါ December 18 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤတဲပၠးတၢ်ကစီၣ် အခိၣ်တီအိၣ်တထံၣ်လီၤနီၤ. ဘၣ်ဃးလၢတၢ်ထီၣ်မၤနၢၤက့ၤဝဲဒၣ်မၤနၢၤပျီနီၤ ဒုၣ်ဒါသုးကလၢၤန့ၣ် ဖီၣ်သမူဒံးန့ၢ်ဝဲဒၣ်ဒုၣ်ဒါသုးမီၤစိရိၤအသုးရ့ၣ်ခိၣ်ဒီးအသုးသရၣ်အသၢပျ့ခဲလၢာ်န့ၣ် အိၣ်ဝဲဒၣ်ဃုဂၤနီၤ. ဒီးတၢ်သ့ၣ်နီၣ်တၢ်စုကဝဲၤအါဂီၢ် တၢ်ကစီၣ်ပာ်ဖျါက့ၤဝဲအလၢပှဲၤနီၤ. မၤနၢၤပျီစခန်းနီၤ သိမ်းတိုက်ပွဲမှာ တပ်ရင်းမှူးနှင့် တပ်ကြပ်ကြီးအဆင့်အပါအဝင် တပ်ဖွဲ့ဝင် ခြောက်ဦး KNLA ဖမ်းဆီးရမိနီၤ. ပဝဲဒၣ်ကညီဒီကလုာ်စၢဖှိၣ်ကရၢ KNU သုးက့နွံပၢပြးလီၢ်ကဝီၤ ဖဲမၤနၢၤပျီလီၢ်ကဝီၤနီၤ ဒုၣ်ဒါသုးမီၤစိရိၤအသုးကျိဖးဒိၣ်အသုးကလၢၤလၢသၢတၢတၢတဒၣ် မ့မ့ၢ်လၢ point number န့ၣ် လၢအဝဲဒၣ်စခန်းကုန်းအ number န့ၣ် point 913 နီၤ အသုးကလၢၤဖးဒိၣ်တၢ်လီၢ်တတီၤန့ၣ်နီၤ ပှၤသ့န့ၢ်ဝဲဒၣ်ဆၢကတီၢ်ခါန့ၣ် ဖီၣ်သမူန့ၢ်ဝဲဒၣ်ဒုၣ်ဒါသုးမီၤစိရိၤအသုးရ့ၣ်ခိၣ်တဂၤ ဃုာ်ဒီးအသရၣ်သၢပျ့တဂၤနီၤ တပ်ကြပ်ကြီးနီၤ ပၣ်ဃုာ်ဒီးအပှၤသုးဖိခဲလၢာ်န့ၣ် အိၣ်ဝဲဒၣ်ဃုဂၤန့ၣ်နီၤ ပဝဲဒၣ် KNLA ကညီတၢ်ထူၣ်ဖျဲးသုးမုၢ်ဒိၣ် သုးပာ်ဖှိၣ်တကပၤ ဖီၣ်သမူန့ၢ်ဘၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဖဲလါ December 16 သီနီၤ ပဝဲဒၣ် KNLA ကညီတၢ်ထူၣ်ဖျဲးသုးမုၢ်ဒိၣ် ဃုာ်ဒီး ပဝဲဒၣ် KNDO ကညီကသးကရၢသုးမုၢ်ဒိၣ်သ့ၣ်တဖၣ် ပာ်ဖှိၣ်မၤသကိး လဲၤထီၣ်သ့ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်န့ၣ်နီၤ ဒုၣ်ဒါသုးမီၤစိရိၤန့ၣ် အဂံၢ်ကဘါကအိၣ်ဖဲပှၤဂၤ 30 တဒၣ် ပှၤ number န့ၣ် မ့ၢ်လၢနိၣ်ဒ့န့ၣ်မး 913 နီၤ အသုးကလၢၤတၢ်လီၢ်တတီၤန့ၣ် မ့ၢ်ဝဲဒၣ်လၢယတမနီၤ 336 အသုးရ့ၣ်သုးရ့ၣ်ခိၣ်တဂၤမံၤလၢ သုးခိၣ်ဒိၣ်ဖၠိသံဟး ဖၠိသံဟးနီၤ ဒီးအသရၣ်သၢပျ့တဂၤဃုာ်ဒီးပှၤသုးဖိခဲလၢာ်ဃုဂၤန့ၣ် တၢ်ထီၣ်သမူန့ၢ်ဝဲန့ၣ် KNDO ကညီကသးကရၢသုးမုၢ်ဒိၣ်သုးခိၣ်ကျၢၢ် စီၤၡံလ့ၣ် စံးဘၣ်ဝဲ KNC ကညီတၢ်ကစီၣ်ဒီးပာ်ပနီၣ်ဝဲဒၣ်န့ၣ်လီၤနီၤ. တၢ်ထီၣ်သ့ဝဲဒုၣ်ဒါသုးမီၤစိရိၤ 913 အသုးကလၢၤန့ၣ် မ့ၢ်ဝဲ အသုးကလၢၤတဖျၢၣ်န့ၣ်နီၤ လၢအပူၤတ့ၢ်ကွံာ်န့ၣ် အဝဲဒၣ်အပှၤနီၣ်ဂံၢ်န့ၣ် တၢ်က့ၤလဲၤဟံးက့ၤဝဲဒၣ်ကဘီယူၤန့ၣ် က့ၤဆှၢက့ၤဝဲလၢ အောင်ဇေယျ သုးကျိၤ လဲၤထီၣ်မးနီၤ လၢ အောင်ဇေယျ တကပၤန့ၣ် ဟံးဝဲသုးဖုန့ၣ်နီၤ က့ၤပာ်လီၤဝဲလၢ မြဝတီ တကပၤမးနီၤ အိၣ်ဝဲစ့ၢ်ကီးန့ၣ်လီၤနီၤ. ကန့ၣ်အသိးန့ၣ် ဖဲအသုးနီၣ်ဂံၢ် 913 သုးကလၢၤတဖျၢၣ်အံၤန့ၣ် အဂံၢ်အဘါန့ၣ် ကအိၣ်ဝဲထဲ 30 အဂၤ 30 န့ၣ်လီၤနီၤ. ကန့ၣ်အသိးန့ၣ် အဂၤ 30 န့ၣ် ပှၤလဲၤထီၣ်သ့န့ၢ်ဝဲတဘျီန့ၣ် ဖီၣ်သမူန့ၢ်ဝဲဒၣ်ခွံဂၤနီၤ. ဒီးတနီၤနီၤန့ၣ် တၢ်ကဃ့ၢ်ထီၣ်ကွံာ်နီၤ ကဃ့ၢ်ထီၣ်ကွံာ်ဒီးကသံဝဲတနီၤ ကန့ၣ်အသိးန့ၣ် အဝဲဒၣ် ပှၤလၢဖီၣ်သမူန့ၢ်ဝဲဃုဂၤဃီန့ၣ် ပှၤပာ်ဝဲဖဲလဲၣ် ပှၤသမံသမိးတၢ်လီၢ်ဖဲလဲၣ်တီၤန့ၣ် သုးခိၣ်စီၤၡံလ့ၣ်စံးဝဲဒၣ် အဝဲန့ၣ်ကတဲသ့ၣ်ညါလီၤတံၢ်ဝဲဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤခီၣ်ချ့သုးရ့ၣ် ခီၣ်ချ့သုးရ့ၣ် ခမရ 913 အသုးကလၢၤန့ၣ်နီၤ ပဝဲဒၣ် KNLA ကညီတၢ်ထူၣ်ဖျဲးသုးမုၢ်ဒိၣ်တကပၤန့ၣ်နီၤ ဖၠးတဲာ်ဝဲဒၣ်လၢဟီၣ်ခိၣ်မဲာ်ဖံးခိၣ် တၢ်ဝံစိာ်တီဆှၢကျဲသ့ၣ်တဖၣ်ဒီး သူဝဲဒၣ်လၢ drone နီၤ သူဝဲဒၣ် sniper နီၤ လဲၤခးဝဲဒၣ် ဒုၣ်ဒါသုးမီၤစိရိၤအသုးကလၢၤန့ၣ် ကိးမုၢ်နံၤဒဲးနီၤ အိၣ်ဝဲဒၣ်ကတံာ်တာ်ဝဲ 3 လါဃၣ်ဃၣ်လံန့ၣ်လီၤနီၤ. တကးဒံးဘၣ်နီၤ တၢ်ထီၣ်သ့ဝဲဒုၣ်ဒါသုးမီၤစိရိၤအသုးကလၢၤန့ၣ် ဒုၣ်ဒါသုးမီၤစိရိၤအပှၤသုးဖိန့ၣ် သ့ၣ်ညါဝဲလၢတၢ်သံဝဲဒၣ်အဂၤ 20 အဃိးဃၢၤနီၤ ဒီးတၢ်သ့န့ၢ်ဝဲတၢ်စုကဝဲၤန့ၣ် ကျိဖးဒိၣ် 120 မမ တခိၣ်နီၤ ဒီး 81 မမ တခိၣ်ဒီး point five တခိၣ်နီၤ ဒီး MA န့ၣ် ကျိန့ၣ် 26 ခိၣ်နီၤ ကျိဖိမးနီၤ ကျိဖိန့ၣ် 26 ခိၣ်န့ၣ် 26 ခိၣ်န့ၣ် ပၣ်ဃုာ်ဒီး စဲးလၣ် စဲးလၣ် post လီၤကီးပၣ်ဃုာ်မးနီၤ အိၣ်ဝဲဒၣ်န့ၣ် ပဝဲဒၣ် KNLA သုးပာ်ဖှိၣ်တကပၤ ခီန့ၣ်ဒီး လုၢ်ထီၣ်သးသမူထံကီၢ်ပှၤကလုာ်အိၣ်ဝဲတဂၤန့ၣ် သ့ၣ်ညါဘၣ်လၢသုးဂံၢ်ထီၣ်ဒံးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. တၢ်ကစီၣ်တခါန့ၣ် ယကွၢ်န့ၣ်လၢခံကတၢၢ်ခါန့ၣ် အဝဲဒၣ် KIC နီၤ KIC post လီၤဝဲဒၣ်လၢအတအိၣ်တၢ်ဒီး Salween Press post လီၤန့ၣ် အလီၤအါလိာ်သးနီၤ. တၢ်ကစီၣ်ပှၤကလုာ်သန့လၢအဂၤသ့ၣ်နီၤ People's Spring န့ၣ် လၢဝဲဒၣ်သးလွံၢ်တၢ် တနင်္သာရီတိုင်း တၢ်ကစီၣ်ပှၤကလုာ်သန့အိၣ်ဒီဒူၣ်မးနီၤ. ဖိလီၤဝဲဘၣ်ဆၣ်နာ်က့န့ၣ် လၢတဲပဝဲဒၣ် ပသုးမုၢ်ဒိၣ်တကပၤန့ၣ် လုၢ်ထီၣ်သးသမူထံကီၢ်ပှၤကလုာ်ဂီၢ်န့ၣ် ပာ်ဖျါနီတခါမးနီၤ. ကန့ၣ်အသိးန့ၣ် အတအိၣ်တၢ်န့ၣ် Salween Press ပာ်လီၤဝဲဒၣ်န့ၣ် ကွဲးဒီးမံၤအသၣ်မးနီၤ တၢ်တဟဲတကွဲးမံၤဘၣ်နီၤ. ကန့ၣ်အသိးတၢ်ဒၣ်ထံလ့နဝဲဒၣ် ကဘၣ်ကၠီဝဲကိးပာ်မးနီၤ. အနီၢ်နီၢ်ဂီၢ်န့ၣ် မ့ၢ်ပပှၤသုးမုၢ်သံၣ်ဘိန့ၣ် မ့ၢ်လီၤလၢတၢ်ဒုးပူၤနာ်က့န့ၣ် နကဘၣ်ပာ်ဖျါမးနီၤ, နကဘၣ်ဟ့ၣ်အီၤမၤထူရၤနီၤ. တနီၤနီၤန့ၣ် ပာ်ဖျါဝဲတဘူၣ်ဘၣ်ဒ်သိးလၢပှၤသးသဟီၣ်ကလီကၢ် အနီၢ်နီၢ်တဘၣ်ဃးဘၣ်နီၤ. တၢ်လၢပှၤဟ့ၣ်လီၤသးသမူထံကီၢ်ပှၤကလုာ်အဂီၢ်န့ၣ် ပှၤသ့ၣ်တဖၣ်န့ၣ် ပှၤမၤထူရၤမးနီၤ, ပဘၣ်ပာ်လုၢ်ပာ်ပှ့ၤ ပတသးဖ့ၣ်နီၣ်ဘၣ်နီၤ. အသံဘၣ်ဆၣ်သနာ်က့န့ၣ် လၢပသးကံၢ်ပူၤန့ၣ် ပနီၣ်ဘၣ်အဝဲသ့ၣ်လီၤနီၤ. ကန့ၣ်အသိးန့ၣ် မၤနၢၤပျီလီၢ်ကဝီၤန့ၣ် ခဲအံၤန့ၣ် ဒုၣ်ဒါသုးမီၤစိရိၤအသုးစခါခဲလၢာ်န့ၣ် တၢ်ရှဲလဲၣ်မၤပျီဝဲန့ၢ်ခဲလၢာ်စီလံမ့ၢ်နီၤ. ကန့ၣ်အသိးန့ၣ် ဖဲသူမွဲကျိဒီး ဃိရိကျိ ထံ တြီၤသ့ၣ်တဖၣ်မ့ၢ်နီၤ, ပဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ကလဲၤဘၣ်က့ၤခဲအံၤန့ၣ် လိၣ်လိၣ်လၢ်လၢ်နီၤ, ကလဲၤဘၣ်က့ၤလၢသဘျ့ဝဲဒၣ်န့ၣ်လီၤ. ကန့ၣ်အသိးန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဒ်သိးလၢဟဲက့ၤအိၣ်ကမၤအီၣ်ဘၣ်ဒၣ်မုၢ်မုၢ်ခုၣ်ခုၣ်အဂီၢ်န့ၣ် လၢအကစၢ်လီၤတၢ်ကျဲလၢအိၣ်ဆီလီၤပသးလၢညါအသိးမ့ၢ်နီၤ, ခဲအံၤန့ၣ် ဟဲက့ၤနုာ်လီၤ ဟဲက့ၤအိၣ်ဆိးဒီး ဟဲက့ၤမၤက့ၤတၢ်ဖံးတၢ်မၤလၢကစၢ်တၢ်လီၢ်တၢ်ကျဲသ့ဝဲဒၣ်န့ၣ် KNDO ဝဲဒၣ်သုးခိၣ်ကျၢၢ် တဲပၠးဘၣ်ဝဲဒၣ်န့ၣ်လီၤ. ကန့ၣ်အသိးန့ၣ် လၢမၤနၢၤပျီလီၢ်ကဝီၤန့ၣ် မ့ၢ်ဝဲဒၣ်လၢအပူၤကွံာ်န့ၣ် ပဝဲဒၣ် KNU ကညီဒီကလုာ်စၢဖှိၣ်ကရၢ အသုးလီၢ်ခၢၣ်သးမ့ၢ်နီၤ, သးဝးခးနီၤ သုးရ့ၣ်ဝဲလီၢ်ခိၣ်သဲလီၢ်ခၢၣ်သး ဒိၣ်ကတၢၢ်တၢ်လီၢ်တတီၤန့ၣ် ခဲအံၤ စးထီၣ်လၢဝဲဒၣ် 1995 အခိၣ်ဝဲကဲထီၣ်ဝဲဝံၤအလီၢ်ခံန့ၣ် ဒုၣ်ဒါသုးမီၤစိရိၤန့ၣ် ဟဲနုာ်လီၤအိၣ်ဝဲဒၣ် တၢ်လီၢ်ဖဲန့ၣ် အပှၢ်ခွံတၢသၢန့ၣ်မ့ၢ်နီၤ, တၢ်တဖျၢၣ်န့ၣ်ခဲအံၤန့ၣ် ပှၤသ့လၢရှဲလၢမၤပျီန့ၢ်ဝဲလၢခံကတၢၢ်ခဲလၢာ်လံန့ၣ်လီၤ. ကန့ၣ်အသိးန့ၣ် ပဝဲဒၣ်တၢ်ပၢဆှၢကရူၢ်သ့ၣ်တဖၣ်န့ၣ် ဒ်သိးလၢကမျၢၢ်ထံဖိကီၢ်ဖိသ့ၣ်တဖၣ် အဝဲဒၣ် အဂံၢ်အဘါကထီၣ်အဂီၢ်န့ၣ် ပဝဲခိၣ်နၢ်သ့ၣ်တဖၣ်န့ၣ်ယါ ဂုာ်ကျဲးစၢးမၤဝဲဒၣ်ဒီး ကမၤရှဲလဲၣ်မၤ ကဟုကယာ်က့ၤဝဲဒၣ်ကမျၢၢ်ထံဖိကီၢ်ဖိ အိၣ်ဝဲဒၣ်မၤနၢၤပျီလီၢ်ကဝီၤန့ၣ် ပာ်ဖျါဝဲဒၣ်န့ၣ်လီၤ. ပာ်ဖျါစံးဝဲဒၣ်န့ၣ်လီၤနီၤ. ဘၣ်ဃးလၢသုးရ့ၣ် သုးခိၣ်ကျၢၢ် KNDO နီၤ, ကီၢ်သးကရၢသုးခိၣ်ကျၢၢ် သုးခိၣ်ရှ့လ့ၣ်နီၤ, အဝဲဒၣ် ပာ်ဖျါထီၣ်တၢ်ပာ်သးလၢ KICO မ့ၢ်နီၤ, တဲဝဲဒၣ်န့ၣ် ကမျၢၢ်ထံဖိကီၢ်ဖိဖဲဒၣ်ဖဲသူမွဲကျိဖဲန့ၣ်မ့ၢ်နီၤ, သူမွဲတြီၤနၤဖဲန့ၣ် အိၣ်ဝဲဒၣ် လၢယိၤကီၢ်ဘၣ်တတဲလၢၤဘၣ်နီၤ, လၢကီၢ်ကၠီ လၢကညီကီၢ်ဘၣ်န့ၣ် ယၣ်ဒ့ၣ်နံၤနီၤ ပကိးဝဲဒၣ်န့ၣ် တၢ်ဆါဟံၣ်အိၣ်ဖဲန့ၣ်မ့ၢ်နီၤ, မၤနၢၤပျီ လီၤကွၢ်လူၤ လီၤသုတၢ်ပၠၢလၢ်ဒီး တုၤလၢမီတၢ်ဒိၣ်တၢ် တုၤလၢသူမွဲထၣ်မ့ၢ်နီၤ, သူမွဲကျိန့ၣ်ကွၢ်ယါန့ၣ် အတၢ်ပၢၤခိၣ်အိၣ်နီၤ, တဒ်သိးလၢဃိၣ်လိာ်ကျိဘၣ်, ဃိၣ်လိာ်ကျိဒီး ကနၣ်လၢမ့ၢ်နီၤ ဃိၣ်လိာ်ဒီး ဃိၣ်လိာ်ဒီး အဝဲအိၣ်လၢတၢ်ကဆူးလ့ဆူၣ်နီၤ, တၢ်ပၢၤခိၣ်န့ၣ်ဃုတဘၣ်ဘၣ်, သူမွဲကျိန့ၣ် ဒိၣ်ဒိၣ်ဆံးဆံးန့ၣ် အတၢ်ပၢၤခိၣ်အိၣ်တကဲးတကဲး နသူၣ်အီၣ်ဖျါသ့, တၢ်ယီၤခါနသူၣ်အီၣ် ပထိသၣ် ပဲလိသၣ် မ့ၢ်ဘဲ တဲတီသၣ်သူၣ်အီၣ်သ့ခဲလၢာ်နီၤ, တၢ်ဖဲန့ၣ် န့ၢ်ကျိန့ၢ်စ့ခဲလၢာ်လီၤနီၤ, တဘျီတၢ်စူၤခါဒီး သူၣ်အီၣ်လၢ တၢ်လီၢ်ဖဲန့ၣ် သူၣ်အီၣ်ဘု သူၣ်အီၣ်ဟု သူၣ်အီၣ် သ့ကိးမံၤမ့ၢ်နီၤ, ဟီၣ်ခိၣ်လၢနပၤန့ၣ် ဂ့ၤန့ၢ်မ့ၢ်လၢကီၢ်ကၠီၣ်တဲၣ်တပၤလီၤဆီ, အဘၢၣ်စၢၤအိၣ်လီၤထံကျိတဖိဘၣ်ဆၣ်န့ၣ် လၢနပၤန့ၣ် ဟီၣ်ခိၣ်ညၣ်လဲၤလဲၤလီၤ လၢပၤန့ၣ် ကဲလၢမဲာ်ဃဲၤ, မၤသးဒ်န့ၣ်မ့ၢ်နီၤ လီၢ်ကဝီၤဖဲန့ၣ် လၢအပူၤတ့ၢ်လၢညါန့ၣ် ပလဲၤဘၣ်က့ၤနီၤ, ဒီးယၣ်ဒ့ၣ်နံၤ အဝဲဒၣ်ထိးဝါလုၢ်ကတၢ်ဃီ ယၣ်ဒ့ၣ်နံၤဖဲတၢ်ဆါဟံၣ်အိၣ်န့ၣ် လဲၤဃီတုၤလၢနတဲလီၤကွၢ်လူၤတၢ်ပၢၢ်စၢၤလၢန့ၣ် ပလဲၤဘၣ်န့ၣ် အါတၢ်လီၢ်ကျါန့ၣ် တၢ်ပၢၤခိၣ်ဒီးအိၣ်က့နီၤ, မၤသးတၢ်လီၢ်န့ၣ် ထံအိၣ်နိအိၣ်ဘျီန့ၣ် အဝဲဒၣ် ယဆိကမိၣ်ဒီးတၢ်ကျါန့ၣ် မ့ၢ်သူၣ်ဂ့ၤဒိၣ်လၢဝဲဒၣ်မၤအံၤနၤ, တၢ်လၢမၤအံၤန့ၣ် အဝဲဂ့ၤတၢ်လီၢ်ကန့ၣ်မ့ၢ်နီၤ, ပမ့ၢ်သူၣ်မၤအံၤန့ၣ် အဂ့ၤရၣ်, တၢ်လၢမၤအံၤန့ၣ် နသူၣ်လီၤလီၤ လွံၢ်ခိၣ်ယဲၢ်ခိၣ်ခိၣ်တဆံန့ၣ် လၢတဘိလၢဘါတဘိန့ၣ် နကျီပျီဘျီန့ၣ် 2 နံၣ် 3 နံၣ်န့ၣ် ပှဲၤထးလဲၣ်, နတလိၣ်အသူၣ်နးနးဘၣ်နီၤ, ဒီးမၤအံၤဂၤဒီးအပှ့ၤဃီဒီးခဲအံၤဒ်တအိၣ်ဘၣ် ဘၣ်ဆၣ်သနာ်က့န့ၣ် မ့မ့ၢ်လၢ အဝဲဒၣ်တၢ်လၢမ့ၢ်ဘၣ်လီၢ်ဘၣ်စးဒီး အပှ့ၤကလံၤဒံးဖဲအကရၢထဲန့ၣ်န့ၣ်မ့ၢ်နီၤ အဝဲန့ၣ်မ့ၢ်တၢ်ကစီၣ်လၢအမုာ်လီၤနီၤ, ပဝဲဒၣ်မၤနၢၤပျီ တၢ်ထီၣ်ရှဲလဲၣ်မၤပျီန့ၢ်ဘျီ တၢ်ကစီၣ်ပာ်ဖျါက့ၤအလီၢ်ပှဲၤမ့ၢ်နီၤ, ဘၣ်ဃးလၢ အဝဲဒၣ်မၤနၢၤပျီလီၢ်ကဝီၤနီၤ, ဒုၣ်ဒါသုးမီၤစိရိၤန့ၣ် ပဖီၣ်သမူန့ၢ်ဝဲနၤသုးခိၣ်တဂၤ, အသုးခိၣ်တဂၤန့ၣ်လီၤ နၢ်ဆိတဲဝဲဒၣ် အတခိၣ်န့ၣ် ကအိၣ်လၢကဆီဝါလ့ဒၣ်, အိၣ်ဆီဝါလ့န့ၣ် ပှၤထီၣ်ရှဲလဲၣ်မၤပျီဖဲကဆီဝါလ့ဘျီန့ၣ် ခါက့ၤအိၣ်ဖှိၣ်ဖဲန့ၣ်, ဒီးသံဝဲဒၣ်ဂၤ 20 ညါနီၤ, ကအိၣ်ကဲန့ၣ် ခဲလၢာ်ခဲဆ့န့ၣ်လီၤ, အကျိန့ၣ် 29 ခိၣ်မ့ၢ်နီၤ သံလၢာ်န့ၣ်နီၤ, ကကံဖျိးဒီးကအိၣ်ချုးနီၤဒ်နီၤ, ကအိၣ်ချုးဘၣ်လၢ ကျိ 29 ခိၣ်လီၤဒီးကၠီလၢဖဲန့ၣ်ဒီး ပှၤဂၤ 30 ဒီး ကျိ 29 ခိၣ်ဒီးသံဖဲန့ၣ်နီၤ, ဖီၣ်သမူန့ၢ်နီၤ တၢ်လၢာ်ဖဲန့ၣ်နီၤ, အသံ 20 ဘျဲၣ်ယါနီၤ, ဒီးအကျိန့ၣ် ကွၢ်လၢပှၤ post လီၤ ယကွၢ်ထံကွၢ်ဆးန့ၣ် ကျိန့ၣ်ဒ်သိးလၢပှၤဖီသ့ၣ်တဖၣ်န့ၣ် နခးပျၢ်တပျၢ်အီၤထံဒံးနီၤ, တၢ်ထီၣ်ပှဲၤထီၣ်ဆံ စးထီၣ်လၢခိၣ်အဝဲကဲထီၣ်နံၣ် 30 မ့ၢ်နီၤ, တၢ်နံၣ် 30 ကတီၢ်ကိးပူၤန့ၣ် အဝဲသ့ၣ်နာ်က့န့ၣ် တၢ်ဒုးတၢ်ယၤဒိၣ်ဘၣ်န့ၣ် အကျိန့ၣ်ကပာ်ဝဲဒ်န့ၣ်ဒီး ထူဝဲဒၣ်သိထူအထံဒံးနီၤ, ယကွၢ်န့ၣ် ဃးမုၢ်ဃးသံနၤကျိကျါန့ၣ် ကျိကျါန့ၣ် မ့ၢ်တၢ်ဒုးပူၤဒီးသူဒီးန့ၢ်လၢၤဝဲကွၢ်တဲာ်ဝဲဒၣ်, တၢ်မ့ၢ်ဘၣ်ပျဲၢ်ထီၣ်က့ၤနီၤ ပှၤဖဲန့ၣ် အရေးကြီးမ့ၢ်နီၤ, ပျဲၢ်ထီၣ်က့ၤနခးမ့ၢ်ပျၢ်ဒီး ကဘီယူၤမ့ၢ်ဟဲဒီး ပခးလီၤတဲကဘီယူၤ ဘျီဘ့ၣ်ဘျီဘ့ၣ်နီၤ. တၢ်ကစီၣ်လၢအမုာ်န့ၣ်လီၤနီၤ, တၢ်ကစီၣ်ခဲလၢာ်အဝဲပှဲၤလီၤ စံးဘျုးအမူသရၣ်သမါလၢကွၢ်ယတၢ်ကစီၣ်အဆူၣ်လီၤကီ, မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.